မ်ယွၤမံၤဘၣ်တၢ်လၢအဖီတက့ၢ်. တနံၤညါအံၤ ပစံးဘျုးက့ၤကစၢ်ယွၤ ဟ့ၣ်ဒီးပှၤတၢ်ဆၢကတီၢ် လံာ်ဒိၣ်ပှ့ၤဒိၣ်တနွံ လၢဟ့ၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤအကဲ, အဝဲန့ၣ် ပဘၣ်စံးဘျုးကစၢ်ယွၤဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတနံၤညါအံၤ မ့ၢ်ဝဲ လါကတၢၢ်တနွံ, အခီၣ်ထံးတနွံ, အခီၣ်ထံးတနွံ, အခီၣ်ထံးတနွံန့ၣ် သရၣ်မုၣ်ဒိၣ်ဘၣ်ဟံးတၢ်ရဲၣ်လီၤနီၤ. အဝဲသရၣ်မုၣ်ဒိၣ်တချုးဘၣ်န့ၣ် အဝဲရဲၣ်လီၤဝဲလၢတၢ်ဖိသၣ်ပှၢ်သ့ၣ်တဖၣ်, ဒီးရဲၣ်လီၤပာ်ဝဲန့ၣ် တၢ်ဖိသၣ်ပှၢ်တနီၤဒီး ဘၣ်လဲၤက့ၤတၢ်လၢနီၢ်ခိ တၢ်အိၣ်ဖှိၣ်ဒီးလီၤဟိဝဲ, ဒီးပမၤပှဲၤက့ၤ သရၣ်စဲးမၤပှဲၤက့ၤ ဘၣ်ဘၣ်ခိၣ်ပစံးဘျုးကစၢ်ယွၤ တချုးလဲၤလၢတၢ်ကစီၣ်ဒံးဘၣ်န့ၣ် အဲၣ်ဒိးတဲတၢ်ဖိတယုၢ် တၢ်တဲဖိတယုၢ်, ပှၤခရံာ်ဖိလၢအလီၤဂာ်တဲပြဲၢ် သုနၢ်ဟူဘျီဘျီ, တၢ်တဲဖိတယုၢ်န့ၣ် ပတဲဝဲဒၣ် ပှၤခရံာ်ဖိလၢအလီၤဂာ်တဲပြဲၢ်, တဘျီန့ၣ် တၢ်တဲဝဲဒၣ်တဝီတဖျၢၣ်န့ၣ် ကလဲၤဆူတဝီအဂၤတဖျၢၣ်န့ၣ် လဲၤတနံၤဃီတတုၤဘၣ်. ဘၣ်ဆၣ်ဖဲတၢ်တ့ၢ်စၢၤန့ၣ်အိၣ်ဒီးတၢ်သူၣ်ထီၣ်တဖျၢၣ် ပတဲမးတၢ်အိၣ်ဘှံးလီၢ်, ပဘၣ်မၤ ပဘၣ်လဲၤမ့ၢ်တ့ၢ်ဖဲန့ၣ်ဝံၤမးဒီး လၢဂီၤပဘၣ်လဲၤ, ဘၣ်ဆၣ်နာ်က့ဒီး ဖဲတၢ်အိၣ်ဘှံးလီၢ်အခါန့ၣ် တဲပြဲၢ်လီၤတၢ်ဆူၣ်မး တဲပြဲၢ်ဒူမး, အဃိသတးဒီး ပှၤလဲၤတနီၤနီၤန့ၣ် လဲၤတူၢ်ဆါသးမုၢ်နၤလဲၤလီၤ အိၣ်ဘှံးတဘူၣ်ဘၣ် ပျံၤတဲပြဲၢ် တဲပြဲၢ်ဒူ လဲၤလီၤ. ဘၣ်တဘျီန့ၣ် တၢ်အိၣ်ဖှိၣ်သရၣ်တဂၤ ကလဲၤဆူတဝီတဖျၢၣ်န့ၣ်လီၤ. အဝဲပာ်လီၤသးကၠီၤတလံၤစီဆှံ, ဘၣ်ဃးဒီးတဲပြဲၢ်ဒုးသးတပျံၤဘၣ်. အဃိဒီးအဝဲလဲၤဝဲဒီး မုၢ်ဟါန့ၣ်ဖဲတၢ်အိၣ်ဘှံးအလီၢ်န့ၣ်ဒီး အဝဲမံဝဲဖဲန့ၣ်လီၤ. ဖဲမံဆၢကတီၢ်န့ၣ် အဝဲတဲပြဲၢ်သ့ၣ်တဖၣ်ဟဲလီၤ. ဒိၣ်ဒိၣ်ဆံးဆံး မဲာ်ကျိၣ်မဲာ်ဂီၤ မဲာ်လါမဲာ်ဟ့ အပျ့ၤဖးထီ ဘၣ်ဆၣ်သနာ်က့ဒီး တၢ်အိၣ်ဖှိၣ်သရၣ်န့ၣ် ကွၢ်လီၤလံာ်စီဆှံ ရိးလံာ်စီဆှံ ဃ့ဘါထုကဖၣ်, တဲပြဲၢ်သ့ၣ်တဖၣ်တလီၤမၢ်ဘၣ်. ဟဲ ဖဲကပၤန့ၣ် မ့မ့ၢ်လၢမုၢ်ဂီၤ မုၢ်ဆ့ၣ်မုၢ်ဂီၤပှၤဂၤဒ်ဃ့ၢ်လံ သရၣ်ဖိသရၣ်န့ၣ်တဃ့ၢ်ဘၣ်နီၤ. ဃ့ဘါထုကဖၣ်အီၤ တဲပြဲၢ်တလီၤမၢ်, ဖးလံာ်စီဆှံအီၤ တဲပြဲၢ်တလီၤမၢ်, မၤကဲလဲၣ်, တဲပြဲၢ်ဝါတရံးဘၣ်ဒီး လီၤပျံၤလီၤဖုးဒိၣ်မး ဘၣ်ဆၣ်သနာ်က့ဒီး အဝဲ မ့ၢ်တၢ်အိၣ်ဖှိၣ်သရၣ်တဂၤန့ၣ်နီၤ အဝဲ ပာ်သးဂၢၢ်ဂၢၢ်ကျၢၤကျၢၤလၢ ကစၢ်ယွၤအပူၤ, အဝဲဖးလံာ်စီဆှံ ဃ့ဘါထုကဖၣ် ဆၢမုၢ်လၢ်လၢတဲပြဲၢ်တလီၤမၢ် တဲပြဲၢ်တလီၤမၢ်ဘၣ်, ပမၤတဘၣ်နီတဘၣ်, ဟ့ၣ်တၢ်ကစီၣ် တဲပြဲၢ်တလီၤမၢ်ဘၣ်, သးဝံၣ်တၢ် တဲပြဲၢ်တလီၤမၢ်ဘၣ်. အဃိန့ၣ် ခဲအံၤတဲဝဲတဲပြဲၢ် ပဘူၣ်တၢ်ဘါတၢ်ဝံၤလံနီၤ, ပကထၢတိၢ်မၤဘူၣ်လီၤဖဲန့ၣ် တၢ်အိၣ်ဖှိၣ်သရၣ်တဂၤထုးထီၣ်ဒီးခိၣ်ဖျီၣ်ဖျၢၣ်ဟးထၢတိၢ်မၤဘူၣ်, လဲၤအီၤလၢတဲပြဲၢ်အိၣ်တဂၤ, တဲပြဲၢ်ကံတဒၣ်အီၤ, လဲၤတဂၤတဲပြဲၢ်ကံတဒၣ်အီၤ, တဲပြဲၢ်ကံအိၣ်အပျံၤတၢ်မၤဘူၣ်လၢနီၤ, လဲၤလဲၤလဲၤတဲပြဲၢ်ကံလၢာ်ကၠီ, အဃိန့ၣ် တဲပြဲၢ်ပျံၤတၢ်မၤဘူၣ် အဃိပှၤခရံာ်ဖိလၢအလီၤဂာ်ဒီးတဲပြဲၢ်ပတဲနီၤ, အဃိန့ၣ် ပဝဲဒၣ်ပတၢ်အိၣ်ဖှိၣ်န့ၣ် ပတပျံၤတၢ်မၤဘူၣ်ဘၣ်နီၤ, ပတစံၣ်နီတဂၤဘၣ်တၢ်မၤဘူၣ် တၢ်အိၣ်ဖှိၣ် တၢ်ရဲၣ်တၢ်ကျဲၤဒ်လဲၣ်လဲၣ် မ့ၢ်အါဘၣ်ဆၣ်နာ်က့ ပတစံၣ်နီတဂၤဘၣ်, ပတပျံၤတၢ်မၤဘူၣ်ဘၣ်, ပတလီၤဂာ်ပှၤခရံာ်ဖိတဲပြဲၢ်ဘၣ်နီၤ, အဃိန့ၣ်တဲပြဲၢ်န့ၣ် အဝဲပျံၤတၢ်မၤဘူၣ်နၤဧၢနီၤ, အဃိန့ၣ်တၢ်တဲဖိန့ၣ်မ့ၢ် ပတၢ်တဲ တဲသူၣ်ဖှံသးညီလိာ်သး, မ့ၢ်စ့ၢ်ကီးတၢ်တဲနံၤစ့ၢ်ကီးနီၤ, အဃိန့ၣ်မ့ၢ်စ့ၢ်ကီးတၢ်မၤလိလၢပဂီၢ်, ဒီးတဲပြဲၢ်ပျံၤတၢ်မၤဘူၣ်ဒီး တဲပြဲၢ်ပမ့ၢ်လီၤဂာ်ဒီး ပှၤခရံာ်ဖိတဲပြဲၢ်ဒုး တၢ်မၤဘူၣ်အါမးအဃိန့ၣ် ပလီၤမၢ်လၢာ်, အဃိန့ၣ် ပနာ်လၢပတၢ်အိၣ်ဖှိၣ်န့ၣ် အတလီၤဂာ် ပှၤခရံာ်ဖိတဲပြဲၢ်ဘၣ်နီၤ, တၢ်မၤဘူၣ်ဟဲမ့ၢ်ကဟဲန့ၣ် ကျဲးစၢးဟ့ၣ်လီၤ တလီၤမၢ်နီတဂၤဘၣ်, အဃိန့ၣ် ပစံးဘျုးဘၣ်က့ၤတၢ်အိၣ်ဖှိၣ်ပူၤခဲလၢာ်န့ၣ်လီၤ. တနံၤညါအံၤလၢတၢ်ကစီၣ်အဂီၢ်န့ၣ် ဒ့ဝါပှၤလီၢ်ဆ့ၣ်နီၤဖးထီၣ်အသိး လံာ်စီဆှံခံတီၤန့ၣ် တၢတတီၤန့ၣ် ဖံလံးပံး အဆၢဒိၣ် 3 အဆၢဒိၣ် 4 အဆၢဖိ 13 န့ၣ် ယမၤတၢ်သ့ခဲလၢာ် ပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. အဝဲမ့ၢ်သရၣ်ဖးဒိၣ်စီၤပီလူးနီၢ်ကစၢ်ဒၣ်ဝဲအတၢ်အုၣ်သးလၢအတၢ်လဲၤတၢ်က့ၤတၢ်ဖံးတၢ်မၤအပူၤ လၢအဘၣ်ကွၢ်ဆၢၣ်မဲာ်တၢ် လၢအမၤတၢ်တမံၤတမံၤန့ၣ် အသ့ခဲလၢာ်လၢကစၢ်ယွၤလၢအဒုးဆူၣ်ထီၣ်ဂံၢ်ဘါတဂၤအပူၤန့ၣ်လီၤ. အဃိသတးဒီး ပကွၢ်ကဒါက့ၤစီၤပီလူးအတၢ်အိၣ်မူ စးထီၣ်လၢတၢ်မ့ၢ်စ့အသးအတၢ်အိၣ်မူဆီတလဲဝံၤန့ၣ် အမၤတၢ်သးခုကစီၣ် ဘၣ်ကွၢ်ဆၢၣ်မဲာ်က့ၤစ့ၢ်ကီးတၢ်ကီတၢ်ခဲတုၤဒၣ်လဲာ်လၢ လီၤဘၣ်လၢဃိာ်ပူၤ, လီၤလၢဃိာ်ပူၤန့ၣ် အိၣ်ဒီးစံးထီၣ်ပတြၢၤကစၢ်ယွၤ, ဒီးလၢအတၢ်လဲၤခံကတၢၢ် ကဘီလီၤပှီစၢၤဒီးကဘီလီၤဘျၢဘၣ်ဆၣ် စီၤပီလူး အိၣ်ဒီးတၢ်စူၢ်တၢ်နာ်လၢကစၢ်ယွၤအပူၤန့ၣ်လီၤ. အဃိသတးဒီး အဝဲအုၣ်သးလၢလံာ်စီဆှံတတီၤအံၤ လၢအမ့ၢ် ဖံလံးပံး အဆၢဒိၣ် 4 အဆၢဖိ 13 န့ၣ် တဲဝဲဒၣ်လၢ ယမၤတၢ်ခဲလၢာ်သ့လၢပှၤလၢဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. အဃိဒီးနၤယၤပုၢ်ဝဲၢ်သ့ၣ်စ့ၢ်ကီး ဒီးလၢပတၢ်အိၣ်မူပူၤ ဟံၣ်ဖိဃီဖိတဒူၣ်ဘၣ်တဒူၣ်, ဖဲပအိၣ်မူဒံးဆၢကတီၢ်န့ၣ်ဒီး ပဘၣ်ကွၢ်ဆၢၣ်မဲာ်တၢ် ဂၤမံၤဂၤမံၤလီၤ တဲဒ်သိးလိာ်သး, မ့ၢ်ဘၣ်ကွၢ်ဆၢၣ်မဲာ်တၢ် ပတဲမးတုၤဒၣ်လဲာ် ဒ်သိးစီၤပီလူးဘၣ်ကွၢ်ဆၢၣ်မဲာ်အသိးနာ်က့ဒီး စီၤပီလူးသးတဟးဂီၤဘၣ်. အဃိဒီးစီၤပီလူးလဲၤခီဖျိန့ၢ်ဝဲ လၢပှၤလၢအဒုးဆူၣ်ထီၣ်ဂံၢ်ဘါတဂၤအပူၤ, ပှၤလၢအဆၢတဂၤအစုပူၤလီၤ. အဃိဒီး ဟံၣ်ဖိဃီဖိတဒူၣ်ဘၣ်တဒူၣ်ဒီး ပကအိၣ်ဒီးတၢ်ဘၣ်ကွၢ်ဆၢၣ်မဲာ်ဂၤမံၤဂၤမံၤလီၤ. ဘၣ်ဆၣ်သနာ်က့ဒီး ပာ်ဂံၢ်ပာ်ဘါလၢကစၢ်ယွၤ လၢဘၣ်ကွၢ်ဆၢၣ်မဲာ်တၢ် တမံၤလၢ်လၢ်န့ၣ်ဒီး ပဘၣ်သ့ၣ်ညါလၢပမၤတၢ်တသ့နီတမံၤဘၣ်. ပမၤတၢ်သ့ခဲလၢာ် ပှၤလၢအအ့ၣ်လိာ်ကွီလိာ်ပှၤ, ပှၤလၢအဒုးအိၣ်ဆူၣ်အိၣ်ချ့ပှၤ, ပှၤလၢအဒုးဆူၣ်ထီၣ်ပဂံၢ်ဘါတဂၤအပူၤလီၤန့ၣ် အဝဲမ့ၢ်စ့ၢ်ကီးတၢ်ဂံၢ်တၢ်ဘါ လၢပဟံးန့ၢ်သကိးတၢ်မၤလိလၢစီၤပီလူးအအိၣ်န့ၣ်လီၤ. အဃိသတးဒီး လၢတနံၤညါန့ၣ် တၢ်အိၣ်မူလဲၤခီဖျိ ဒ်သိးပတဲတ့ၢ်အသိး စီၤပီလူးတၢ်အိၣ်မူလဲၤခီဖျိ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဆီၣ်သံဆီၣ်သနံးကလုာ်ကလုာ်လီၤ. အဃိသတးဒီး နၤယၤပဝဲသ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ် ဟံၣ်ဖိဃီဖိတဒူၣ်တဒူၣ် ပကလဲၤခီဖျိဘၣ်ထဲအမုာ်ခုၣ်န့ၣ်တအိၣ်ဘၣ်. ဘၣ်ဆၣ်သနာ်က့ဒီး တဂၤဘၣ်တဂၤန့ၣ် ကလံၤ ပတဲမးတၢ်ကီတၢ်ခဲဘၣ်တဟီ လၢတၢ်ကီတၢ်ခဲအဖီခိၣ်န့ၣ် တနံၤညါပကဟ့ၣ်ဘါလိာ်သကိးပသး, ပကဟ့ၣ်ဘါသကိးလိာ်ပသးဘၣ်ဃးဒီး တၢ်ကီတၢ်ခဲန့ၣ် ပကဒိလီၤလၢကလံၤမုၢ်, ကလံၤမုၢ်လၢဟဲဘၣ်ပှၤ, ကလံၤမုၢ်လၢဟဲဘၣ်ဟံၣ်ဖိဃီဖိ, ကလံၤမုၢ်လၢဟဲဘၣ်တၢ်အိၣ်ဖှိၣ်. အဃိန့ၣ် ပကမၤလိသကိး ကလံၤမုၢ်ယဲၢ်ကလုာ်, ကလံၤမုၢ်တၢတကလုာ်န့ၣ် ဖျါဝဲဖဲ 1 မိၤၡ့ ဆၢဒိၣ် 22 ဆၢဖိ 1, ကလံၤမုၢ်ဝဲန့ၣ် တၢ်ယုၢ်န့ၢ်အမံၤလၢ တၢ်မၤကွၢ်ကလံၤမုၢ်, တၢ်မၤကွၢ်ကလံၤမုၢ်, ကလံၤမုၢ်တၢတကလုာ်. အဃိန့ၣ် 1 မိၤၡ့ ဆၢဒိၣ် 22 ဆၢဖိ 1 န့ၣ်ဒီး အဝဲန့ၣ်စီၤအၤဘြၤဟၣ် ပကထံၣ်ဘၣ်ကစၢ်ယွၤကိးထီၣ်အီၤခံဘျီတဘျီ စီၤအၤဘြၤဟၣ်န့ၣ် ကစၢ်ယွၤကိးထီၣ်အီၤခံဘျီတဘျီ, တၢတဘျီ လၢဟးထီၣ်လၢအထံကီၢ် လၢကစၢ်ယွၤကဆိၣ်ဂ့ၤအီၤ, ဒီးကစၢ်ယွၤကဒုးကဲထီၣ်လၢ ပှၤကလုာ်ဖးဒိၣ်တကလုာ်အပၢ်, ကစၢ်ယွၤအိၣ်ဒီးအတၢ်အၢၣ်လီၤ, ကစၢ်ယွၤဆိၣ်ဂ့ၤအီၤအါမး, ဒီးဖဲန့ၣ်စ့ၢ်ကီး အဝဲဒိးန့ၢ်ဘၣ်စ့ၢ်ကီး အဖိခွါစီၤအံၤစဲး, ကစၢ်ယွၤမၤတီဒီးအကလုၢ်လီၤ. ကစၢ်ယွၤကိးထီၣ်တၢဘျီ, မ့မ့ၢ် 1 မိၤၡ့ ဆၢဒိၣ် 22 ဒီးဆၢဖိ 1 န့ၣ် လံာ်စီဆှံပာ်ဖျါဝဲ, ဒီးတၢ်မၤအသးလၢတၢ်တဖၣ်န့ၣ်အလီၢ်ခံဒီး, ယွၤမၤကွၢ်စီၤအၤဘြၤဟၣ် ဒီးစံးဘၣ်အီၤ, စီၤအၤဘြၤဟၣ်ဧၢ, စံးဝဲဒၣ်ကွၢ်ကွၢ်ယၤလီၤ. ကစၢ်ယွၤကိးထီၣ်စီၤအၤဘြၤဟၣ်ခံဘျီတဘျီ, တၢတဘျီန့ၣ် ကစၢ်ယွၤဆိၣ်ဂ့ၤစီၤအၤဘြၤဟၣ်, ကစၢ်ယွၤကိးထီၣ်ခံဘျီတဘျီန့ၣ် ဘၣ်သ့ၣ်သ့ၣ်စီၤအၤဘြၤဟၣ်ကဆိကမိၣ်ဝဲ, လၢတၢတဘျီန့ၣ် ကစၢ်ယွၤဆိၣ်ဂ့ၤယၤ, ကစၢ်ယွၤကိးထီၣ်ယၤတဘျီလၢန့ၣ် အဝဲစံးဆၢကစၢ်ယွၤကွၢ်ကွၢ်ယၤလီၤ, ယအိၣ်လီၤကစၢ်ယွၤဧၢ, ဆိကမိၣ်ဝဲလၢကစၢ်ယွၤကဆိၣ်ဂ့ၤတြီအီၤတဘျီ, အတၢ်ဆိကမိၣ်တကအိၣ်ဒ်န့ၣ်သ့ၣ်သ့ၣ်, ဘၣ်ဆၣ်သနာ်က့န့ၣ် လၢခံန့ၣ် စီၤအၤဘြၤဟၣ်ဖဲကစၢ်ယွၤကိးထီၣ်န့ၣ် ကစၢ်ယွၤတဲအီၤဒ်လဲၣ်, ကွၢ်ကဒါဝံၤ 22 ဆၢဖိ 2 န့ၣ်, ဒီးစံးဝဲဒၣ်, ဟံးန့ၢ်နဖိခွါဒီးဖိခွါတဂၤဃီ, စီၤအံၤစဲး, စီၤအံၤစဲးလၢနအဲၣ်အီၤ, ဒီးလဲၤလူၤထီၣ်လၢကီၢ်မိရံယၤဒီးလူၤထီၣ်အီၤဖဲန့ၣ်, လၢတၢ်လုၢ်မ့ၣ်အူလၢကစၢၢ်ကျါအလိၤ, လၢကစၢၢ်ကျါလၢစံးဘၣ်နၤန့ၣ်တက့ၢ်. တၢ်ကိးထီၣ်ကစၢ်ယွၤခံဘျီ, ကစၢ်ယွၤကိးထီၣ်စီၤအၤဘြၤဟၣ်ခံဘျီတဘျီ တဒ်သိးလိာ်သးဘၣ်. တၢတဘျီ ကစၢ်ယွၤဆိၣ်ဂ့ၤအီၤ, ခံတဘျီတဘျီန့ၣ် အဝဲန့ၣ်လံာ်စီဆှံတဲဘၣ် ယွၤမၤကွၢ်စီၤအၤဘြၤဟၣ်. အဃိန့ၣ် ခီဖျိလၢယွၤမၤကွၢ်စီၤအၤဘြၤဟၣ်အဃိန့ၣ် ပပာ်လီၤတၢ်ဂ့ၢ်အမ့ၢ်တၢတထံၣ်န့ၣ် ကလံၤမုၢ်လၢ တၢ်မၤကွၢ်ကလံၤမုၢ်, ဖဲစီၤအၤဘြၤဟၣ်ဘၣ်ကွၢ်ဆၢၣ်မဲာ်ဒီး တၢ်မၤကွၢ်ကလံၤမုၢ်န့ၣ် အဝဲကလဲၤ, အဝဲတဂ့ၢ်လိာ်ဝဲဘၣ်. အဖိခွါအိၣ်ထဲတဂၤဧိၤလၢကစၢ်ယွၤဃ့ကဒါက့ၤအီၤလၢကဘၣ်လဲၤလုၢ်ထီၣ်ဝဲန့ၣ်ဒီး အဝဲပတဲပမ့ၢ်ဖးအဂ့ၢ်အကျိၤန့ၣ်လဲၤဝဲလီၤ. ဒီးဖဲကလဲၤလုၢ်ထီၣ်အဖိခွါဆၢကတီၢ်လၢ တတုၤဒ်လၢကစၢၢ်ခိၣ်ဒံးဘၣ်န့ၣ် တၢ်သံကွၢ်လၢအဖိခွါ, အဖိခွါသံကွၢ်အပၢ်, ပၢ်ဧၢ, ပကလဲၤလုၢ်တၢ်တဘျီညါန့ၣ် သ့ၣ်မုၢ်ဒီးမ့ၣ်အူန့ၣ်အိၣ်ဝဲလီၤ. မ့မ့ၢ်တၢ်လုၢ်လၢ ပကလုၢ်ထီၣ်အီၣ်ကွၢ်န့ၣ်အိၣ်ဖဲလဲၣ်. အဃိသတးဒီးပဖိလၢပကလုၢ်ထီၣ်အီၣ်တဂၤန့ၣ် မ့ၢ်သံကွၢ်ဘၣ်ဒ်န့ၣ် ပကစံးဆၢအီၤဒ်လဲၣ်. ကစၢ်ယွၤတတဲလၢ ဟဲစိာ်ဒီးသိ, ဟဲစိာ်ဘၣ်သိဖိလဲၤလုၢ်ထီၣ်, လဲၤလုၢ်ထီၣ်တၢ်လၢသိဖိတမ့ၢ်ဘၣ်. နဖိခွါလၢနအဲၣ်အီၤတဂၤန့ၣ် လဲၤလုၢ်ထီၣ်. အဃိန့ၣ် စီၤအၤဘြၤဟၣ်စံးဆၢက့ၤ အဖိခွါဒ်လဲၣ်, ဖဲအဖိခွါသံကွၢ်အီၤ, ပၢ်ဧၢ, မ့ၣ်အူဒီးသ့ၣ်မုၢ်န့ၣ်အိၣ်ဝဲလီၤ. လၢနကလုၢ်ထီၣ် သိဖိအဂီၢ်န့ၣ်အိၣ်ဖဲလဲၣ်နီၤ. အဝဲတဲတဲဝဲ, ယကလဲၤလုၢ်ထီၣ်နၤလီၤ စီၤအံၣ်စရ့လးဧၢ, ယတဲတဲဘၣ် လၢတၢ်နာ်အပူၤန့ၣ် တဲဝဲဒၣ် အဝဲမ့မ့ၢ်လၢတၢ်လုၢ်ထီၣ်သိဖိအဂီၢ်န့ၣ် ကစၢ်ယွၤ ကတဲာ်ကတီၤန့ၢ်တၢ်လၢပဂီၢ်လီၤ. စီၤအၤဘြၤဟၣ်နီၤ တတဲဝဲလၢ ယကလဲၤလုၢ်ထီၣ်နၤဘၣ်, တဟဲစိာ်တုၤဘၣ်သိလၢကလဲၤလုၢ်တၢ်အဂီၢ်ဘၣ်. ဖိခွါသံတၢ်ကွၢ်တၢ်ဆၢကတီၢ်န့ၣ် လၢတၢ်နာ်အပူၤန့ၣ် ကစၢ်ယွၤကတဲာ်ကတီၤတၢ်လုၢ်ထီၣ် တၢ်လုၢ်အဂီၢ်လၢပဂီၢ်လီၤ. အဝဲန့ၣ်မ့ၢ်စီၤအၤဘြၤဟၣ် တၢ်မၤကွၢ်ကလံၤမုၢ်တခါ အဃိသတးဒီး တၢ်မၤကွၢ်ကလံၤမုၢ်ဝဲန့ၣ် ပထံၣ်ဘၣ်လၢ ကစၢ်ယွၤကိးထီၣ်စီၤအၤဘြၤဟၣ်တဘျီန့ၣ် ဆိၣ်ဂ့ၤအီၤအါမး တၢ်လၢတၢ်ပှဲၤလီၤ. ကစၢ်ယွၤတဃ့တၢ်နီတမံၤဘၣ်, တၢ်မ့ၢ်ဃ့လၢတၢ်ထူးတၢ်တီၤတၢ်ဃုာ်ဂၤန့ၣ် စီၤအၤဘြၤဟ့ၣ်န့ၢ်ခဲလၢာ်လီၤ. အဂ့ၢ်ဒ်လဲၣ် ဖဲစီၤအၤဘြၤဟၣ်လဲၤမၤနၢၤက့ၤဒုၣ်ဒါဟဲက့ၤန့ၣ်နီၤ ဟ့ၣ်တၢ်ဆံဆၢပူလၢစီၤမၤလကံစဒံး, စီၤပၤတဂၤဒၣ်လဲာ် ဟ့ၣ်လီၤအီၤလၢတၢ်ဖိတၢ်လံၤလၢနသးလီက့ၤကၠီန့ၣ် စီၤအၤဘြၤဟၣ်တဟံးတၢ်နီတမံၤဘၣ်. အဃိဒီးစီၤအၤဘြၤဟၣ်အိၣ်ဒီးတၢ်လၢတၢ်ပှဲၤဘၣ်ဆိၣ်ဂ့ၤ, ဘၣ်ဆၣ်သနာ်က့ဒီး ကစၢ်ယွၤကိးထီၣ်ခံဘျီဘျီန့ၣ် ကစၢ်ယွၤဃ့က့ၤအီၤဖိခွါလၢအဲၣ်ဒိၣ်တဂၤ, ဒီးအဝဲစံးဆၢဖိခွါ လၢတၢ်လုၢ်လီၢ်တဘျီန့ၣ် ကစၢ်ယွၤကကတဲာ်ကတီၤသိဖိလၢအဂီၢ်ဒၣ်ဝဲလီၤ. အဝဲန့ၣ် ကစၢ်ယွၤဟ့ၣ်တၢ်ဒီးကစၢ်ယွၤဃ့က့ၤပှၤခီပညီ, အဃိသတးဒီးတဘျီဘျီန့ၣ် ကစၢ်ယွၤဟ့ၣ်ဘၣ်တၢ်အါမး, လၢပကဘၣ်ဟ့ၣ်ဆၢက့ၤကစၢ်ယွၤန့ၣ် ဘၣ်သ့ၣ်သ့ၣ် ပဆိကမိၣ်အါဂၤအမျိုးမျိုးလီၤ. အဃိန့ၣ် ပဘၣ်သ့ၣ်ညါ ကစၢ်ယွၤဆိၣ်ဂ့ၤက့ၤစီၤအၤဘြၤဟၣ်အါမး, ဖဲကစၢ်ယွၤကဃ့န့ၣ် စီၤအၤဘြၤဟၣ်တဝံဒိၣ်ခံဃၢဘၣ်, တၢ်အိၣ်အါမးတဃ့ဘၣ်, ဃ့ဝဲလၢဖိ, ဃ့ဖိဒၣ်လဲာ်ဖိခွါတဲဒီးတၢ်ဟ့ၣ်ဝဲလီၤ. အဃိသတးဒီးနၤယၤပဝဲသ့ၣ်တဖၣ် ကလံၤမုၢ်လၢ ပတဲမး ကလံၤတၢ်မၤကွၢ်ကလံၤမုၢ်ကဘၣ်ပဝဲ ဂၤမံၤဂၤမံၤ ဘၣ်သ့ၣ်သ့ၣ် ကကဲထီၣ်တၢ်ကီတၢ်ခဲဒ်စီၤအၤဘြၤဟၣ်အသိး, ဘၣ်ဆၣ်သနာ်က့ဒီး နာ်န့ၢ်ကစၢ်ယွၤ, ကလံၤမုၢ်တၢ်ကီတၢ်ခဲလၢဟဲဘၣ်ပှၤန့ၣ် သ့ၣ်ညါ ဆူမဲာ်ညါန့ၣ် ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်လီၤ. အဃိသတးဒီး ကစၢ်ယွၤဟ့ၣ်ဘၣ်တၢ်အါမး, ပမ့ၢ်ဘၣ်ဟ့ၣ်တၢ်ဒ်လဲၣ်ဒ်လဲၣ်ဂ့ၤန့ၣ် ပကဟံးန့ၢ်တၢ်မၤလိလၢစီၤအၤဘြၤဟၣ်, စီၤအၤဘြၤဟၣ် အတၢ်အိၣ်ခဲလၢာ်ခဲဆ့ ဘၣ်ဆၣ်သနာ်က့ ကစၢ်ယွၤမၤကွၢ်အီၤ လၢဃ့ဝဲဖိခွါ, အဃိသတးဒီးနၤယၤပဝဲသ့ၣ်တဖၣ်န့ၣ် ကစၢ်ယွၤတဃ့ပှၤလၢဖိနီတဂၤဒံးဘၣ်, မ့မ့ၢ်တၢ်မၤဘူၣ်ဒုး ကစၢ်ယွၤဃ့ပှၤလီၤနီၤ. အဃိသတးဒီး ကစၢ်ယွၤဟ့ၣ်ပှၤတၢ်အါမး, ဒီးကစၢ်ယွၤ လၢအိၣ်ဒီး ဆိၣ်ဂ့ၤတ့ၢ်ပှၤအါမးတဂၤန့ၣ် မ့ၢ်ဃ့ပှၤလၢအတၢ်လိၣ်ဘၣ်ဖီခိၣ်န့ၣ် ပဟံးန့ၢ်တၢ်ဂံၢ်တၢ်ဘါလၢစီၤအၤဘြၤဟၣ်, ဒီးစီၤအၤဘြၤဟၣ်နာ်န့ၢ်ဝဲ လၢတၢ်လုၢ်လီၢ်တဘျီညါန့ၣ် အဖိခွါတၢ်သံကွၢ်န့ၣ် တသံကွၢ်ဝဲလၢယကလဲၤ, တစံးဆၢဝဲလၢယကလဲၤလုၢ်ထီၣ်နၤဘၣ်, ကစၢ်ယွၤကကတဲာ်ကတီၤတၢ် သိဖိတၢ်လုၢ်လီၢ်လၢအဂီၢ်လီၤ. အဃိဒီးပကွၢ်လၢခံန့ၣ် စီၤအၤဘြၤဟၣ်လဲၤလုၢ်ထီၣ်ဖိခွါ, ဒီးပာ်ဖှိၣ်လီၤသ့ၣ်မုၢ်ဖဲတၢ်မ့ၣ်အူတခါန့ၣ် ကဲထီၣ်ဖိခွါလၢ တၢ်လုၢ်ခိၣ်န့ၣ် ဖဲကထုးထီၣ်ဒီကစဲးဒ်န့ၣ်, ဒီးကစၢ်အပျဲလီၤကလိာ် မၤအၢဖိသၣ်လၢတၢ်နီတမံၤတဂ့ၤ, ဖဲဃၣ်တရံးဒီးထံၣ်ဝဲသရိဖးအနၢၤဘၣ်ဘျးဒီးတဃၣ်တဒုဒီး အဝဲလုၢ်ထီၣ်ဝဲလီၤ. အဃိသတးဒီးစီၤအၤဘြၤဟၣ်တၢ်နာ်န့ၣ် အိၣ်လၢကစၢၢ်ခီၣ်ထံး ကွၢ်လီၤလၢကစၢၢ်ခိၣ်န့ၣ် တထံၣ်သိဘၣ်, အဝဲနာ်ဝဲ ကစၢ်ယွၤကကတဲာ်ကတီၤတၢ်သိဖိတၢ်လုၢ်အဂီၢ်လီၤ. အဃိသတးဒီးတုၤမ့ၢ်လဲၤထီၣ်လၢတုၤလၢကစၢၢ်ခိၣ်န့ၣ် ကစၢ်ယွၤကတဲာ်ကတီၤစဲဃဲၤဒ်အတၢ်နာ်အသိးန့ၣ်လီၤ. ဒီးတၢ်မၤကွၢ်ကလံၤမုၢ်ကဘၣ်ပဝဲ ဂၤမံၤဂၤမံၤ အါမး တၢ်မၤကွၢ်နီၤ, အဃိန့ၣ် ပတသ့ၣ်ညါဘၣ် တၢ်မၤကွၢ်သုဂီၢ်ဖိ တၢ်မၤကွၢ်သု သုနီၢ်ကစၢ်ဒ်လဲၣ်, ဘၣ်ဒီး ဖဲပဘၣ်အိၣ်ဒီးတၢ်မၤကွၢ်ဘၣ်ပှၤဆၢကတီၢ်န့ၣ် အိၣ်ခိးဒီးတၢ်နာ်န့ၢ်ကစၢ်ယွၤ လၢကတဲာ်ကတီၤတၢ်လၢအလိၣ်ဒီးပှၤသ့ၣ်တဖၣ်န့ၣ် မ့ၢ်ဝဲ တၢ်ဂ့ၢ်တၢတထံၣ်လၢတၢ်မၤကွၢ်ကလံၤမုၢ်လၢစီၤအၤဘြၤဟၣ်အဂီၢ်, ဒီးပဟံးန့ၢ်သကိးတၢ်ဂံၢ်တၢ်ဘါန့ၣ်တက့ၢ်. ဒီးတၢ်မၤကွၢ်ခံကလုာ်ကလုာ် ကလံၤမုၢ်ခံကလုာ်ကလုာ်န့ၣ် တၢ်ပျံၤကလံၤမုၢ် ပျံၤဒိၣ်မး, မုၢ်ဆါတနံၤညါပနၢ်ဟူဘၣ်, ဖဲအိၣ်လၢဆိကမိၣ်သး ပအိၣ်လၢထံလီၢ်ကီၢ်ပူၤတၢ်ဒုးတၢ်ယၤအါ, ပဘၣ်ပျံၤတၢ်, တၢ်ပျံၤကလံၤမုၢ်, ပတဲဒုၣ်ဒါမီၤစိရိၤသ့ၣ်တဖၣ်န့ၣ် ဆီၣ်တံၢ်မၤနၢၤတၢ်အဒိၣ်စိအဃိန့ၣ် ပဘၣ်ပျံၤ ထံဖိကီၢ်ဖိဘၣ်ပျံၤအီၤ, အိၣ်ထဲတၢ်ပျံၤတၢ်ဖုးလီၤ. ဖဲအိၣ်လၢထံဒိၣ်ကီၢ်လဲၢ်ဒီး ပနၢ်ဟူဒီးလီၤ ထံဒိၣ်ကီၢ်လဲၢ်တဖၣ်, ပအိၣ်ကီၢ်တဘ့ၣ်ဒၣ်လဲာ်န့ၣ်လီၤ. မ့ၢ်ကီၢ်ခိၣ်လၢအဝဲ ဘၣ်ထွဲဒီးကီၢ်ကိးဘ့ၣ်အဃိန့ၣ် ဖဲတၢ်ဒုးတၢ်ယၤကဲထီၣ်အခါန့ၣ် အဝဲရဲၣ်ကျဲၤတၢ်န့ၣ် ပှၤသူၣ်ထီၣ်သးဟ့အီၤအိၣ်စ့ၢ်ကီး, အဃိန့ၣ်တၢ်ဒုးဒီး ထံလီၢ်ကီၢ်ပူၤဒုးတၢ်ဒုးဖဲပတဲမး ရၢၡါ သ့ၣ်တဖၣ်န့ၣ် တဒ်သိးဒီးဆူၣ်ဒိၣ်မးအဃိန့ၣ် ဝဲဒၣ်သ့ၣ်တဖၣ်လီၤပပျံၤ တၢ်အံၤဘၣ်တဘၣ်ဂီၤကပျံၤလီၤဒၣ်, အမ့ၢ်မနုၤဒီးမနုၤဒီးလၢအမဲရကၤကီၢ်ဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် ကဲထီၣ်တၢ်ပျံၤကလုာ်မုၢ်တခါ, တၢ်ပျံၤကလုာ်မုၢ်အကလုာ်ကလုာ်လီၤ. အဃိဒီး ပမ့ၢ်ကွၢ်ထဲတၢ်ပျံၤတၢ်ဖုးန့ၣ် ကဲထီၣ်တၢ်ပျံၤတၢ်ဖုးလၢပဂီၢ်လီၤ. အဃိဒီးတၢ်ဆူးတၢ်ဆါ အဝဲန့ၣ်တၢ်ပျံၤကလုာ်မုၢ်တခါ, ဒီးအခီပညီန့ၣ် ပဒိးန့ၢ်ဘၣ်တၢ်ဆါတခါ, ပလူၤဃုလၢကသံၣ်သရၣ်အလံာ်ပူၤ, ပကွၢ်ကဒါက့ၤလၢ တၢ်ဆါခါအံၤ ကဘၣ်လိာ်သးဒ်လဲၣ်နီၤ, ပဃုကသံၣ်အကလုာ်ကလုာ်လီၤ. ပကိးန့ၢ်တၢ်ဆါတခါအံၤ အဘၣ်ပှၤန့ၣ် တဟါမၢ်ဘၣ်လီၤ. အဃိန့ၣ် ပထံၣ်န့ၢ်တၢ်ဆါဘၣ်ပှၤလီၤ. အဃိန့ၣ် ပဃုဒ်သိးပကဘျါအဂီၢ်, ဘၣ်ဆၣ်န့ၣ်ဒီး နမ့ၢ်ကွၢ်ထဲတၢ်ဆါတခါဒ်အဝဲန့ၣ် ပသ့ၣ်သ့ၣ် လီၤပျံၤလီၤဖုးလီၤ. အဃိဒီးပကဟံးန့ၢ်တၢ်မၤလိလၢလံာ်စီဆှံပူၤ ဖဲ 2 မိၤၡ့ အဆၢဒိၣ် 14 အဆၢဖိ 10 န့ၣ်, အဝဲန့ၣ် ပှၤအဲၤကူပတူးဖိဟးထီၣ်လၢ ပှၤအံၣ်စရ့လးဖိဟးထီၣ်လၢအဲၤကူပတူးပူၤ, စီၤမိၤၡ့လဲၤထုးအီၤလၢကုၢ်လီၤ. ဒီးတုၤဖၤရိၤဟဲဘူးဒီးပှၤအံၣ်စရ့လးဖိ ကျ့ထီၣ်အမဲာ်ဒီးကိးပှၤ, ပှၤအဲၤကူပတူးဖိဟဲပိာ်အခံလီၤ, ဒီးပျံၤတၢ်ဒိၣ်မးလီၤ. ကလံၤမုၢ်လၢပှၤအဲၤကူပတူးဖိဟဲပိာ်ပှၤအံၣ်စရ့လးဖိအခံန့ၣ် ပှၤအံၣ်စရ့လးဖိပျံၤဒိၣ်မး ကွၢ်ဝဲလီၤ. အဃိန့ၣ် ကလံၤမုၢ်လၢကဟဲဘၣ်ပှၤအံၣ်စရ့လးဖိလၢ တၢ်ပျံၤကလံၤမုၢ်တဖၣ်န့ၣ် ကွၢ်ပှၤအံၣ်စရ့လးဖိသ့ၣ်တဖၣ် ကဒိကတၢၢ်တၢ်လၢစီၤမိၤၡ့လိၤဒီး ပျံၤတၢ်လီၤ. အဂ့ၢ်ဒ်လဲၣ် ပဝဲကွၢ်ထဲ တၢ်ဟဲလူၤလီၤလီၤ. ဒီးလၢမဲာ်ညါအိၣ်ဒီးပီၣ်လဲၣ်ဂီၤ လဲၤတသ့ဘၣ်. လီၤပျံၤလီၤဖုးလီၤ ကလံၤမုၢ်ဝဲန့ၣ်လီၤ. နမ့ၢ်ကွၢ်လၢမဲာ်ချံလီၤပျံၤလီၤဖုးခဲလၢာ်လီၤ. ဘၣ်ဆၣ်သနာ်က့ဒီး ကွၢ်ကလံၤမုၢ်လၢအလီၤပျံၤဖုးန့ၣ်တဂ့ၤ. စီၤမိၤၡ့တဲအီၤဒ်အံၤ, ကစၢ်ယွၤကမၤတၢ်အုၣ်က့ၤခီၣ်က့ၤပဂီၢ်လီၤ. အဝဲန့ၣ် ပဝဲဒၣ်ပဝဲသ့ၣ်တဖၣ် ကလံၤမုၢ် တၢ်လီၤပျံၤကလံၤမုၢ်န့ၣ် ကဟဲဘၣ်ပှၤအါမံၤအါမံၤလီၤ. ပပျံၤလီၤ. အဃိဒီးပမ့ၢ်ကွၢ်ဒ်အံၤ နပျံၤဒိၣ်လီၤလီၤနီၤ, တၢ်လၢတၢ်မနုၤသ့ၣ်တဖၣ် နကဆိကမိၣ်လၢအဂ့ၢ်, အါ ယတၢ်ဆါအံၤဘျါတသ့လၢၤဘၣ်, အါ ယဟံၣ်ဖိဃီဖိတၢ်ကီတၢ်ခဲအံၤ ဟါမၢ်တသ့လၢၤဘၣ်, နဒ့ဆိကမိၣ် ဒ်လီၤပျံၤလီၤ. အဃိဒီးသ့ၣ်ညါဒ်စီၤမိၤၡ့တဲ ပှၤအံၣ်စရ့လးဖိသ့ၣ်တဖၣ် ကွၢ်ကစၢ်ယွၤကမၤတၢ်လၢပဂီၢ်, ကအုၣ်က့ၤခီၣ်က့ၤပှၤလီၤလိၤလီၤလီၤ. မ့ၢ်လီၤ. ဒ်စီၤမိၤၡ့နာ်န့ၢ်ကစၢ်ယွၤလၢပှၤအံၣ်စရ့လးဖိ ကွၢ်တၢ်ကလံၤမုၢ်လၢဘၣ် ကဟဲဘၣ်သ့ၣ်တဖၣ်လီၤပျံၤလီၤဖုးအသိးန့ၣ်, ပီၣ်လဲၣ်လၢအကျဲတအိၣ်ဘၣ်န့ၣ် ကစၢ်ယွၤကတဲာ်ကတီၤခီဘၣ်ပီၣ်လဲၣ်လီၤ. ဒီးလၢခံန့ၣ် စီၤမိၤၡ့ကစၢ်ယွၤတဲဝဲ ပှၤအဲၤကူပတူးဖိလၢဟဲလူၤသုမံၤမဆါတနံၤညါန့ၣ်, သုတၢ်အိၣ်မူလၢခံကတၢၢ်န့ၣ် သုတထံၣ်ဘၣ်နီတဘျီလၢၤဘၣ်. မ့ၢ်လီၤ. တုၤမ့ၢ်ပှၤအံၣ်စရ့လးဖိခီဂာ်ပီၣ်လဲၣ်ပူၤန့ၣ်ဒီး, ပီၣ်လဲၣ်ကျၢၤဘၢသး ပှၤအဲၤကူပတူးလၢဟဲလူၤပိာ်တၢ်သ့ၣ်တဖၣ်န့ၣ် လီၤဘျၢသုခဲလၢာ်လီၤ. နဖးကဒါလံာ်စီဆှံန့ၣ် ပှၤအံၣ်စရ့လးဖိလဲၤလီၤနုာ်လီၤလၢကီၢ်တၢ်စံးပာ်ကီၢ်ကနၤအါန့ၣ် တၢ်ဘၢၣ်စၢၤန့ၣ် ပှၤအံၣ်စရ့လး ပှၤအဲၤကူပတူးဖိမၤတံာ်တာ်အီၤတအိၣ်နီတဘျီ, အိၣ်ဒၣ်ဒုၣ်ဒါလၢအဂၤသ့ၣ်တဖၣ်မၤတံာ်တာ်အီၤလီၤ. အဝဲန့ၣ်ကစၢ်ယွၤလၢအိၣ်ဒီးတၢ်အၢၣ်လီၤလၢအကအုၣ်က့ၤခီၣ်က့ၤတၢ်, အဃိသတးဒီး ကလံၤမုၢ် တၢ်ပျံၤကလံၤမုၢ်န့ၣ် ကအိၣ်ဒီးနၤယၤပဝဲဘၣ်သ့ၣ်သ့ၣ် တနီၤဒ်တအိၣ်ဘၣ်မး တပျံၤတၢ်နီတမံၤဘၣ်, တနီၤနီၤနကပျံၤဝဲ လၢလီၤဟံၣ်လဲၣ်တန့ၢ်ဘၣ်, တနီၤနီၤကပျံၤဝဲလၢတၢ်ဆူးတၢ်ဆါတဘျီဘၣ်, တနီၤနီၤ အိၣ်ကလုာ်ကလုာ် ကလံၤမုၢ်လၢပကွၢ်အီၤလီၤပျံၤမုၢ်ဆါညါနီၤ. အဃိန့ၣ် မ်ပသုတကွၢ်ထဲတၢ်လီၤပျံၤကလံၤမုၢ်န့ၣ် မ့မ့ၢ်တခီန့ၣ် သ့ၣ်ညါလၢကစၢ်ယွၤ ကကတဲာ်ကတီၤတၢ်လၢတၢ်လၢလိၣ်ဒီးပှၤ တနံၤညါဒ်ပှၤအံၣ်စရ့လးဖိကွၢ်ပှၤအဲၤကူပတူးဖိကလံၤမုၢ်န့ၣ် ဒ်ကွၢ်ဒ်ပျံၤဒ်ကွၢ်ဒ်ပျံၤန့ၣ် စီၤမိၤၡ့တဲဝဲဒၣ်ကစၢ်ယွၤ ကအုၣ်က့ၤခီၣ်က့ၤကမၤတၢ်လၢပဂီၢ်လီၤန့ၣ် ပကနာ်န့ၢ်ကစၢ်ယွၤ အဃိဒီးတၢ်ပျံၤကလံၤမုၢ်လၢကဟဲဘၣ်ပှၤသ့ၣ်တဖၣ် မ်ပသုတကွၢ်ထဲတၢ်ကီတၢ်ခဲ တၢ်ဆီၣ်အံၤသနၢၤပှၤတကပၤန့ၣ် နမ့ၢ်ကွၢ်ဒ်ယဲဒ်နပျံၤဒိၣ်လီၤဒ်သးလီၤဘှံးလီၤ. အဃိဒီးနာ်လၢကစၢ်ယွၤကမၤတၢ် လီၤလးလၢပဂီၢ်သ့ၣ်န့ၣ်လီၤ. အဝဲန့ၣ်တၢ်ပျံၤကလံၤမုၢ် ပဘၣ်ပာ်သူၣ်ပာ်သး လၢကဘၣ်ပှၤသ့ၣ်တဖၣ်န့ၣ် မ်ပသုတကွၢ်ထဲတၢ်ကီတၢ်ခဲ တၢ်ပျံၤတၢ်ဖုးတဂ့ၤ. မ့မ့ၢ်တခီ ပကနာ်န့ၢ်ကစၢ်ယွၤ လၢအဆှၢတ့ၢ်ပှၤအံၣ်စရ့လးဖိ မၤတၢ်လီၤလးအသိးန့ၣ် ကမၤတၢ်လီၤလးလၢပဂီၢ်န့ၣ်တက့ၢ်. အဝဲန့ၣ်တၢ်ပျံၤကလံၤမုၢ် လၢပကဟံးန့ၢ်တၢ်ဂံၢ်တၢ်ဘါ ကလံၤမုၢ်သၢကလုာ်ကလုာ်န့ၣ် ကလံၤမုၢ်လၢဟဲဘၣ်တၢ်လိၤလိၤ, ကလံၤမုၢ်ဝဲနပျဲအီၤပူၤတသ့ဘၣ်, ဟဲဘၣ်တၢ်လိၤလိၤလီၤ. ပတဲမး ပတဲအီၤ tsunami ဧါ, ကလံၤမုၢ်ဖးဒိၣ်ဟဲန့ၣ် နပျဲတသ့ဘၣ်, လဲၤဝဲကျိဘိန့ၣ်ဘၣ်လိၤလိၤလီၤ, နပျဲပူၤတန့ၢ်ဘၣ်. အဃိန့ၣ် ကလံၤမုၢ်ဒ်န့ၣ်အိၣ်တကလုာ်, အဃိဒီးကလံၤမုၢ်လၢဟဲအူတၢ်ဘၣ်ပှၤလိၤလိၤန့ၣ် ပကမၤလိန့ၢ်က့ၤတၢ်အိၣ်မူလၢလံာ်စီဆှံပူၤ, ပကွၢ်ကဒါအံၤ လံာ်ယိၤဘး, လံာ်ယိၤဘးအဆၢဒိၣ် 1 ပဖးကွၢ်အံၤန့ၣ် ပထံၣ်ဘၣ်စီၤယိၤဘး ကလံၤမုၢ်ဟဲဘၣ်အီၤလိၤလိၤလီၤ, လဲၤတသ့ဘၣ်. ဒီးပကွၢ်ကဒါဖဲဆၢဒိၣ် 1 ဆၢဖိ 18 တဆၢဆီတုၤလၢ 22 န့ၣ် တၢ်ပာ်ဖျါလၢစီၤဘးဘၣ်ကွၢ်ဆၢၣ်မဲာ် ကလံၤမုၢ်ဟဲဘၣ်အီၤလိၤလိၤ, နပျဲအီၤတပူၤဘၣ်. အဃိန့ၣ် ဖဲန့ၣ် အခ့အပှၤသ့ၣ်ဟဲတဲအီၤလွံၢ်ဂၤညါ, တၢတဂၤန့ၣ် နဒုၣ်ဒါတဖၣ်ဟဲကျီကွံာ် ပှၤဖိသၣ်ခွါသ့ၣ်တဖၣ်ခဲလၢာ်လံ, ပူၤဖျဲးထဲယၤတဂၤအဃိဒီး ယဟဲတဲကျၢၤဘၣ်နၤ, ဒီးဟဲဒီးဒီးလၢအသီတဂၤဒီး ကစၢၢ်မုၢ်ဟဲလီၤဘၣ်လၢမူခိၣ်ဒီး အီကွံာ် နတၢ်ဖိတၢ်လံၤဒီးပှၤဖိသၣ်ခွါသ့ၣ်တဖၣ်ခဲလၢာ် အိၣ်ထီၣ်ထဲယၤတဂၤ ဟဲတဲဘၣ်စီၤယိၤဘး, ဒီးသၢဂၤတဂၤန့ၣ် ဒုၣ်ဒါအဂၤတဖုဟဲဒီး စိာ်ကွံာ်ပှၤဂီၢ်မုၢ်ဒီးကျီကွံာ်အပှၤဖိသၣ်ခွါသ့ၣ်တဖၣ်, ဟဲတဲစီၤယိၤဘး အဝဲန့ၣ်ကလံၤမုၢ်လၢဟဲဘၣ်အီၤလိၤလိၤလီၤ. ဒီးလွံၢ်ဂၤတဂၤန့ၣ် ဖဲနဖိမုၣ်ဒီးဖိခွါသ့ၣ်တဖၣ် အီၣ်သကိးအီသကိးတၢ်ဆၢကတီၢ်န့ၣ် ကလံၤမုၢ်ဘၣ်ဟဲဟံၣ်လီၤကွီၢ်ဒီးဆၢကတီၢ်န့ၣ် ဖိသ့ၣ်တဖၣ်သံခဲလၢာ်လီၤ. ကလံၤမုၢ်ဝဲန့ၣ် စီၤယိၤဘး ပျဲပူၤတန့ၢ်ဘၣ်. လၢအကပျဲပူၤသးကန့ၢ်အဂီၢ်န့ၣ် စီၤယိၤဘးစံးဆၢတဲကလံၤမုၢ်ဒ်လဲၣ်, ကလံၤမုၢ်လၢဟဲဘၣ်လၢဘၣ်ကွၢ်ဆၢၣ်မဲာ်န့ၣ် စီၤယိၤဘးတဲဝဲဒၣ် ဖဲန့ၣ် ကလံၤမုၢ်လၢဘၣ်ပှၤပပျဲပူၤတသ့ဘၣ်န့ၣ် စီၤယိၤဘးမၤဝဲဒ်လဲၣ်န့ၣ်လီၤ. စီၤယိၤဘးတီၤလီၤပူၤဒုကျိာ်ဒီး ကူၣ်ထီၣ်ဘါထီၣ်ယွၤ, ဝဲန့ၣ် ကူၣ်ထီၣ်ဘါထီၣ်ယွၤဒီး စံးဝဲဒၣ်, ယဟဲထီၣ်လၢယမိၢ်ဒၢလီၢ် ယအိၣ်ဘ့ၣ်ဆ့အသိးန့ၣ် ယကက့ၤကဒါက့ၤဘ့ၣ်ဆ့စ့ၢ်ကီးလီၤ. အါန့ၢ်န့ၣ် စီၤယိၤဘးတဲဒ်လဲၣ်န့ၣ်, ယွၤဟ့ၣ်တၢ်ဒီးယွၤဟံးထီၣ်က့ၤတၢ်န့ၣ် မ်ယွၤမံၤဘၣ်တၢ်ဆိၣ်ဂ့ၤတက့ၢ်. ကလံၤမုၢ်လၢဘၣ်စီၤယိၤဘးအံၤန့ၣ်ဒိၣ်မး, စီၤယိၤဘးတအဲၣ်ဒိးထးခိၣ်လၢကဆိၣ်ကဆါယွၤတအိၣ်နီတထံၣ်ဘၣ်. မ့မ့ၢ်လၢအဟံၣ်ဖိဃီဖိအမါတၢ်လဲၣ် ဆိၣ်ဝဲ, ဆိၣ်န့ၣ်ကစၢ်ဒီးသံလီၤ ပမါန့ၣ်, မ့ၢ်စီၤယိၤဘးဘၣ်ကွၢ်ဆၢၣ်မဲာ်ကလံၤမုၢ်လၢအပျဲဝဲတသ့ဘၣ် ဘၣ်အီၤလိၤလိၤတခါန့ၣ်, ယဟဲလၢဘ့ၣ်ဆ့လီၤ, ယကက့ၤလၢဘ့ၣ်ဆ့လီၤ. ကစၢ်ယွၤဟ့ၣ်တၢ်ဒီးကစၢ်ယွၤဟံးက့ၤတၢ်န့ၣ်, အဝဲ မ်ကစၢ်ယွၤမံၤဘၣ်တၢ်ဆိၣ်ဂ့ၤတက့ၢ်. အဃိန့ၣ် ကလံၤမုၢ်တဘျီဘျီ ပဆၢမုၢ်လၢ်လၢတၢ်သ့ၣ်တဖၣ်တဟဲဘၣ်ပှၤနီတမံၤ ဟဲဘၣ်နၤသ့, မ့ၢ်ဟဲဘၣ်ပှၤန့ၣ် မ်ပသုကဒိးကဒ့တၢ်လၢကစၢ်ယွၤအလိၤတက့ၢ်. မ့မ့ၢ်တခီ ပကစံးထီၣ်ပတြၢၤကစၢ်ယွၤ, ပနၢ်ပၢၢ်ကစၢ်ယွၤဟ့ၣ်တၢ်ဒီးကစၢ်ယွၤဟံးက့ၤတၢ်, တၢ်လၢအဘၣ်ပှၤန့ၣ် ကစၢ်ယွၤမၤသ့အဃိသတးဒီး စီၤယိၤဘး စံးထီၣ်ပတြၢၤကစၢ်ယွၤလၢ တၢ်ဆီၣ်လီၤသးလၢကလံၤမုၢ်အဝဲပျဲတသ့ဘၣ်အခါန့ၣ်, အခီပညီန့ၣ် တသံကွၢ်တၢ်လၢကစၢ်ယွၤတမံၤ တပာ်တ့ၢ်ပာ်ကမၣ်ကစၢ်ယွၤဘၣ်. အဃိန့ၣ် အဝဲစံးထီၣ်ပတြၢၤကစၢ်ယွၤ, အဃိဒီးလၢခံကွၢ်က့ၤတၢ်အိၣ်မူလၢခံန့ၣ် စီၤယိၤဘးဒိးန့ၢ်ဘၣ်တၢ်ဆိၣ်ဂ့ၤခံစးတစးအါန့ၢ်အလီၢ်နီၤ. အဃိဒီးနၤယၤပဝဲသ့ၣ်တဖၣ် ကလံၤမုၢ်လၢပပျဲအီၤတသ့ဘၣ်, တၢ်တခါန့ၣ် ပတအဲၣ်ဒိးဟဲဘၣ်ပှၤန့ၣ် ဟဲဘၣ်ပှၤအိၣ်, ဒီးမ့ၢ်ဟဲဘၣ်ပှၤအါနၤနာ်က့ ကစၢ်ယွၤတဂၤအံၤ ယဘူၣ်အီၤဘါအီၤ ယစူၢ်အီၤနာ်အီၤ ဘၣ်မနုၤလဲၣ်, ယဘၣ်ကွၢ်ဆၢၣ်မဲာ်တၢ်ဒ်အံၤ, မ်ပသုတပာ်ဒ့ၣ်ပာ်ကမၣ်လၢကစၢ်ယွၤအလိၤလံ. မ့မ့ၢ်တခီ စံးထီၣ်ပတြၢၤကစၢ်ယွၤဒ်စီၤယိၤဘးအသိး, သ့ၣ်ညါလၢကစၢ်ယွၤမၤသ့, အဃိဒီးတဘျီဘျီပသူၣ်အ့ၣ်နသးအံၤန့ၣ်နီၤ, မၤတၢ်ဆါခါအံၤ ဘၣ်ပှၤတဘျီဃီဒီး ကစၢ်ယွၤတဂၤ ပဃ့ဘါထုကဖၣ်ဒီး တနၢ်ဟူပတၢ်ထုကဖၣ်ဘၣ်. အဃိန့ၣ် ပပာ်ဒ့ၣ်ပာ်ကမၣ် တဘၣ်ပာ်ဒ့ၣ်ပာ်ကမၣ်လၢကစၢ်ယွၤအလိၤတဂ့ၤ. ကလံၤမုၢ်လၢဟဲဘၣ်ပှၤဒီးပပျဲအီၤတဘၣ်, ဟဲဘၣ်ပှၤလိၤလိၤပပျဲအီၤတသ့ဘၣ်န့ၣ် ဘၣ်ဒၣ်ဝဲ, ပဘၣ်သ့ၣ်ညါတၢ်ခဲလၢာ်, ပဘၣ်စံးဘျုးကစၢ်ယွၤဒ်သိးစီၤယိၤဘးအသိး, အဃိန့ၣ် ပမ့ၢ်စံးဘျုးကစၢ်ယွၤလၢတၢ်ကီတၢ်ခဲ လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်, ကစၢ်ယွၤကကဲထီၣ်တၢ်ဆိၣ်ဂ့ၤ ဒ်စီၤယိၤဘး စံးထီၣ်ပတြၢၤကစၢ်ယွၤ, ဒီးတပာ်ဒ့ၣ်ပာ်ကမၣ်ကစၢ်ယွၤအလိၤဘၣ်အသိးန့ၣ် လၢခံန့ၣ် စီၤယိၤဘးအတၢ်အိၣ်မူ တၢ်ဆိၣ်ဂ့ၤခံစးတစး ဘၣ်ဆိၣ်ဂ့ၤဘၣ်အသိးန့ၣ်, ပဟံးန့ၢ်စ့ၢ်ကီး ကလံၤမုၢ်လၢဟဲဘၣ်ပှၤလိၤလိၤန့ၣ် ပကအိၣ်ဒီးတၢ်စံးဘျုးစံးဖှိၣ်ကစၢ်ယွၤ, အဝဲန့ၣ်မ့ၢ်ဝဲစ့ၢ်ကီး ဟံးန့ၢ်တၢ်ဂံၢ်တၢ်ဘါလၢစီၤယိၤဘးအတၢ်အိၣ်မူန့ၣ်လီၤ. ကလံၤမုၢ်လွံၢ်ကလုာ်ကလုာ်, ပမ့ၢ်တဲစီၤယိၤဘး အတၢ်အိၣ်မူန့ၣ် အဝဲ လဲၤဘၣ်ထွဲအသးဒီးစီၤယိၤနါ, ကလံၤမုၢ်လွံၢ်ကလုာ်ကလုာ်န့ၣ်, ယိၤနါအဆၢဒိၣ် 1 အဆၢဖိ 10, 12 မ့ၢ်ဖးန့ၣ် ပကထံၣ်ဘၣ်ဖဲန့ၣ်, စီၤယိၤနါကစၢ်ယွၤကိးထီၣ်အီၤလဲၤဆူနံၤနဝ့, အဝဲလဲၤလၢတၤၡံၣ်တကပၤ, ဒီးအဃိန့ၣ် ဖဲလဲၤလၢတၤၡံၣ်န့ၣ် ဒၢးထီၣ်ကဘီန့ၣ်ဒီး ကလံၤမုၢ်န့ၣ် ဘၣ်လပီ, လပီဘၣ်ကလံၤမုၢ်, ဒီးဖဲကဘီပူၤန့ၣ် တၢ်ဘူၣ်တၢ်ဘါအိၣ်ဝဲကလုာ်ကလုာ်လီၤ. ပှၤအိၣ်ဒီးတၢ်သူၣ်ပျံၤသးဖုး ဒီးပှၤဃ့တဂၤလၢတၢ်စူၢ်တၢ်နာ်ဒၣ်ဝဲ, ဃ့လၢကမၤစၢၤ အကစၢ်ကမၤစၢၤ, ဒီးတၢ်ကီတၢ်ခဲလၢပီသ့ၣ်ကဟါမၢ်ဂ့ၤ, စီၤယိၤနါမံလၢကဘီပူၤဃဲဃဲလီၤ. အဃိန့ၣ် ခီဖျိလၢ အဝဲန့ၣ်ကလံၤမုၢ်တခါန့ၣ် ကိးဝဲလၢတၢ်ဃုထၢကလံၤမုၢ်, စီၤယိၤနါဃုထၢကလံၤမုၢ် တမ့ၢ်လၢကစၢ်ယွၤမၢကလံၤမုၢ်ဘၣ်အီၤဘၣ်, ဃုထၢန့ၢ်ဒၣ်ဝဲကစၢ်လီၤ. အမ့ၢ်လဲၤလၢနံၤနဝ့န့ၣ် ကလံၤမုၢ်တဘၣ်အီၤဘၣ်. ခီဖျိလၢအဝဲတဒိကနၣ်ကစၢ်ယွၤကလုၢ်အဃိဒီး အဝဲလဲၤလၢတၢ်ၡံတဖၣ်န့ၣ် အဝဲဃုထၢဝဲကလံၤမုၢ်, ကလံၤမုၢ်န့ၣ်ဟဲဘၣ်လီၤ. အဃိသတးဒီး ကလံၤမုၢ်လၢနဃုထၢ, ကလံၤမုၢ်လၢစီၤယိၤနါဃုထၢဝဲန့ၣ် ပှၤအါဂၤ တၢ်ဘူၣ်တၢ်ဘါအါကလုာ် ဘၣ်သ့ၣ်သ့ၣ်ပှၤခရံာ်ဖိကပၤ ဃ့ဘါထုကဖၣ်လဲၤလိာ် လၢပှၤတပတုာ်ဘၣ်. အဃိသတးဒီး တၢ်ဃုထၢကလံၤမုၢ် ဖဲန့ၣ်ဒီး စီၤယိၤနါတဲလၢခံန့ၣ် ကလံၤ အဂ့ၢ်ဒ်အံၤ, ယသ့ၣ်ညါလၢကလံၤမုၢ်တြီၤအံၤ ဘၣ်သုလၢယဃိလီၤ. ဖဲစီၤယိၤနါအၢၣ်လီၤ ကလံၤမုၢ်တြီၤဖးဒိၣ်ဘၣ်ကလၢပီဘၣ်ပှၤဂီၢ်မုၢ်အံၤန့ၣ် လၢယဃိလီၤ. ဟံးထီၣ်ယၤဒီးကွံာ်လီၤယၤဆူပီၣ်လဲၣ်လီၤ. ဒီးပှၤဟံးထီၣ်စီၤယိၤနါဒီးပှၤကွံာ်လီၤဒီး တၢ်မၤသးသ့သ့ဘၣ်ဘၣ် ပီၣ်လဲၣ်ဂၢၢ်တပၢၢ်လီၤ. အဃိသတးဒီး နယၤပဝဲသ့ၣ်တဖၣ် ကစၢ်ယွၤမ့ၢ်မၢပှၤ လၢနံၤနဝ့ ပမ့ၢ်လဲၤလၢတၢ်ၡံဒီး တမ့ၢ်ကစၢ်ယွၤဒုးဘၣ်ပှၤကလံၤမုၢ်ဘၣ် ပဃုထၢန့ၣ်လီၤ. အဃိန့ၣ် ပှၤကိးဒံကိးဂၤတဘၣ်ပလီၢ်သးလၢတၢ်ဃုထၢကလံၤမုၢ်တခါအံၤ, ဘျီဘျီဒီး တၢ်ဟဲဘၣ်ပှၤမ့ၢ် တမ့ၢ်လၢအဝဲန့ၣ်ဝဲကစၢ်ယွၤဒုးဘၣ်ပှၤဘၣ်, အဝဲန့ၣ်နနီၢ်ကစၢ်ဒုးဃုထၢန့ၢ်ဝဲ. အခီပညီန့ၣ် တၢ်ဒိကနၣ်ကစၢ်ယွၤကလုၢ်ကထါမ့ၢ်တအိၣ်န့ၣ် ကလံၤမုၢ်လၢပဃုထၢဒၣ်ဝဲန့ၣ် ဟဲဘၣ်ပှၤ. ကစၢ်ယွၤမ့ၢ်တဲနၤ အိၣ်မူဒ်န့ၣ်မၤဒ်န့ၣ် နမ့ၢ်တမၤထွဲဘၣ်န့ၣ် ကလံၤမုၢ်လၢဘၣ်နၤန့ၣ် အဝဲန့ၣ်နီၢ်ကစၢ်ဒၣ်ဝဲပဃုထၢလီၤ. တမ့ၢ်ကစၢ်ယွၤဒုးဘၣ်ပှၤဘၣ်. ဒီးတုၤမ့ၢ်ကလံၤမုၢ်လၢနဃုထၢဟဲဘၣ်နၤန့ၣ် လံာ်စီဆှံပာ်ဖျါဝဲ ပှၤအိၣ်လၢကဘီကဘီန့ၣ် တဂၤလၢကစၢ်ဃ့ဘါထုကဖၣ် ကလံၤမုၢ်တဂၢၢ်ဘၣ်. သ့ၣ်ညါ နဟံၣ်ပူၤဃီပူၤနနီၢ်ကစၢ် တၢ်အိၣ်ဖှိၣ်ပူၤ ကလံၤမုၢ်လၢပဃုထၢမ့ၢ်ဟဲဘၣ်ပှၤန့ၣ် နဃ့ဘါထုကဖၣ်လဲၤလိာ် တဟါမၢ်ဘၣ်. အဝဲန့ၣ်ပဃုထၢန့ၢ်အီၤအဃိ, အခီပညီပဃုထၢ တၢ်အိၣ်လၢပသူၣ်ကံၢ်သးလဲတၢ်အၢတၢ်သီသ့ၣ်တဖၣ် ပမ့ၢ်တတ့ၢ်လီၤကွံာ် ဒ်ပှၤတ့ၢ်လီၤစီၤယိၤနါလၢကဘီပူၤအသိးန့ၣ် မ့ၢ်အိၣ်ဒံးလၢနပူၤန့ၣ် ကလံၤမုၢ်လၢနဃုထၢန့ၣ် ဘၣ်နၤတဟါမၢ်ဘၣ်. ကစၢ်ယွၤတဂၤအံၤ ယတူၢ်ဘၣ်တၢ်ဖးယံာ်လံ ဃ့ဘါထုကဖၣ် တၢ်ဆါတပျၢ် အဂ့ၢ်ဒ်လဲၣ်, ကလံၤမုၢ်လၢစီၤယိၤနါအိၣ်လၢပပူၤ ပမ့ၢ်တတ့ၢ်လီၤဝဲဘၣ်န့ၣ် ဟါမၢ်တန့ၢ်ဘၣ်ဒီပုၢ်ဝဲၢ်နီၤ. အဝဲန့ၣ်ပာ်သူၣ်ပာ်သး ကလံၤမုၢ်လၢပဃုထၢအိၣ်ဝဲစ့ၢ်ကီး လၢတၢ်အိၣ်ဖှိၣ်ပူၤ တၢ်ကီတၢ်ခဲကအိၣ်ဒီးကလုာ်ကလုာ် ဘၣ်ဆၣ်သနာ်က့လၢတၢ်အိၣ်ဖှိၣ်ပူၤန့ၣ် ပတဲ ဖုမုၢ်နီၢ်ကစၢ်ဒၣ်ဝဲ ဘၣ်သ့ၣ်သ့ၣ်ကလံၤမုၢ်စီၤယိၤနါလၢ တဒိကနၣ်ကစၢ်ယွၤကလုၢ်ကထါန့ၣ်အိၣ်ဝဲန့ၣ် ဘၣ်တၢ်အိၣ်ဖှိၣ်ကအိၣ်ဝဲ. အဃိန့ၣ် သးလၢ ပတဲတၢ်ဖးထီထီသး, သးလၢပာ်ဒိၣ်အသး, သးလၢတဂ့ၤတဝါသ့ၣ်တဖၣ် နမ့ၢ်တတလီၤကွံာ် နမ့ၢ်တထုးထီၣ်ကွံာ်ဘၣ်န့ၣ် တၢ်အိၣ်ဖှိၣ်ဝဲလဲၤထီၣ်လဲၤထီန့ၣ်နီတဘျီဘၣ်. အဝဲန့ၣ်ပဃုထၢ ကစၢ်ယွၤ နဃ့ဘါထုကဖၣ်လၢ တၢ်အိၣ်ဖှိၣ်ကလဲၤထီၣ်လဲၤထီသ့ၣ် လဲၤထီၣ်လဲၤထီန့ၣ် အဃိဒၣ်န့ၣ် ပကဟံးန့ၢ်တၢ်မၤလိ နၤယၤပဝဲကိးဂၤဒဲး ဟံၣ်ဖိဃီဖိတဒူၣ်ဘၣ်တဒူၣ် ကလံၤမုၢ်လၢပဃုထၢမ့ၢ်အိၣ်စ့ၢ်ကီးန့ၣ် ပကတၢၢ်လီၤကွံာ်, ပမ့ၢ်တၢၢ်လီၤကွံာ်န့ၣ်ဒီး ကလံၤမုၢ်ကဂၢၢ်ဝဲ. အဃိဒၣ်ဒီး ကလံၤမုၢ်လၢဟဲဘၣ်ပှၤ ဟံၣ်ဖိဃီဖိဘၣ်ကီၢ်ဆၢၣ်မဲာ်န့ၣ် အဝဲန့ၣ် ကလံၤမုၢ်လၢပဃုထၢန့ၣ်အိၣ်ဝဲ. ပမ့ၢ်သ့ၣ်ညါလၢကလံၤမုၢ်ဃုထၢ ပဃုထၢအဃိ ကလံၤမုၢ်ဟဲဘၣ်ပှၤန့ၣ် ပကဆိကမိၣ်လီၤက့ၤပတၢ်အိၣ်မူ, ပကဘှီလီၤက့ၤပတၢ်အိၣ်မူ, ပကတၢၢ်လီၤက့ၤ ပကထုးထီၣ်က့ၤလၢပပူၤခဲလၢာ်ဒီး ကလံၤမုၢ်သ့ၣ်တဖၣ်ကဟါမၢ်ကွံာ်ဝဲ, တၢ်လၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်ကဟါမၢ်ကွံာ်ဝဲသပှၢ်ကတၢၢ်, အဝဲန့ၣ်ပမ့ၢ်ပာ်သူၣ်ပာ်သး အဝဲန့ၣ်တဘျီဘျီ ပဆိကမိၣ်လၢ ကလံၤမုၢ်န့ၣ် ကစၢ်ယွၤ ဟဲဘၣ်ပှၤလီၤ. ပနီၢ်ကစၢ်ဒၣ်ပဃုထၢ စီၤယိၤနါဃုထၢဒၣ်ဝဲလီၤ. မ့ၢ်လဲၤလၢနံၤနဝ့န့ၣ် ကလံၤမုၢ်ဝဲတဘၣ်စီၤယိၤနါဘၣ်. အဃိန့ၣ် စီၤယိၤနါဃုထၢနီၢ်ကစၢ်ဒၣ်ဝဲကလံၤမုၢ်ဟဲဘၣ်အီၤ, အဃိဒီး စီၤယိၤနါအၢၣ်လီၤဝဲ ကလံၤမုၢ်ဘၣ်သုန့ၣ် လၢယဃိလီၤ. ဟံးထီၣ်ယၤဒီးတၢၢ်လၢပီၣ်လဲၣ်ပူၤတက့ၢ်. နၤယၤပဝဲမုၢ်မဆါတနံၤ မ့ၢ်ပပာ်သူၣ်ပာ်သး ကလံၤမုၢ်လၢပဃုထၢအီၤ ကအိၣ်သ့ၣ်သ့ၣ်နီၤ. အဃိန့ၣ် ကလံၤမုၢ်လၢနဃုထၢအီၤ ဟဲဘၣ်နၤတၢ်ဆူးတၢ်ဆါ တၢ်ကီတၢ်ခဲသ့ၣ်တဖၣ်န့ၣ် နဃ့ဘါထုကဖၣ်လဲၤလိာ် တဟါမၢ်ဘၣ်. နဘၣ်ထုးထီၣ်ဝံၤတၢ်သ့ၣ်တဖၣ်န့ၣ် လၢနသူၣ်ကံၢ်သးလဲခဲလၢာ်မးဒီး တၢ်သ့ၣ်တဖၣ်န့ၣ် ကဟါမၢ်ဝဲလီၤ. အဝဲန့ၣ်ပမၤလိန့ၣ် ကလံၤမုၢ်လၢ ပဃုထၢအီၤ အဝဲန့ၣ်မ့ၢ် ပဟံးန့ၢ်တၢ်မၤလိလၢစီၤယိၤနါ လၢလီၢ်ခံကတၢၢ်န့ၣ် ဘၣ်ဃးဒီးနီၢ်သးကလံၤမုၢ် နီၢ်သးကလံၤမုၢ်န့ၣ် ပကွၢ်ဝဲဒၣ်ဖဲလံာ်မၢ်ကူး အဆၢဒိၣ် 4 အဆၢဖိ 35, 39 န့ၣ် ပထံၣ်ဘၣ်ကစၢ်ခရံာ် အလဲၤတၢ်ဒီးအပျဲၢ်ဘီၣ်လၢကဘီပူၤ, လဲၤလၢကဘီပူၤအီၤန့ၣ် လၢပီကလံၤမုၢ်ပီစၢၤသ့ၣ်တဖၣ်ဟဲဘၣ်ကဘီလီၤ. ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်မံလၢကဘီခံန့ၣ်လီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဂုၤကၢၤကလံၤမုၢ် ထံထီၣ်လၢ ပတဲမး ကဘီပူၤ ကပှဲၤလီၤကလီၤဘျၢလီၤ မၤတဘၣ်ဘၣ်. သ့ၣ်နီၣ်ထီၣ်ကစၢ်ခရံာ် ကစၢ်လၢဟဲဒီးန့ၣ် မံဒီးက့ၤဂီၤဆၢထၢၣ်ဒီး ကစၢ်ခရံာ်ဂဲၤဆၢထၢၣ် ဒူကလံၤမုၢ်တဘျီန့ၣ်ဒီး ကလံၤမုၢ်အူဝဲတပၢၢ်လီၤ. ကစၢ်ယွၤပသးဝံၣ်တၢ် ကစၢ်ယွၤလၢပှဲၤဒီးစိကမီၤ, ကလံၤမုၢ်မၤအတၢ်, အဃိန့ၣ် နီၢ်သးကလံၤမုၢ်, ဒီးနီၢ်သးကလံၤမုၢ်လီၤဆီဒၣ်တၢ်လၢပမၤတၢ်လၢတၢ်အိၣ်ဖှိၣ်ပူၤ, ဘၣ်မူဘၣ်ဒါဝဲၤကျိၤဝဲၤဒ့ခိၣ်နၢ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် လၢကစၢ်ယွၤတၢ်ဖံးတၢ်မၤအပူၤန့ၣ် ဘျီန့ၣ် နီၢ်သးကလံၤမုၢ်ဘၣ်ပှၤ, အခီဖျိန့ၣ် ပဝဲပခိၣ်နၢ်သ့ၣ်တဖၣ် ပှၤကတဲဝဲ အကလုာ်ကလုာ်ဘၣ်စ့ၢ် ပတနၢ်ဟူခဲလၢာ်ဘၣ် လၢပနၢ်ဟူဒုးအိၣ်တနီၤ, အဝဲန့ၣ်နီၢ်သးကလံၤမုၢ်လီၤ. တဘျီဘျီ မၤတၢ်ဂ့ၤဒီးပှၤတဲ မၤညီလၢပျၢၤလဲၣ်နၤ ကဲညီတၢ်အိၣ်ဖှိၣ်သးပှၢ်လၢပျၢၤလဲၣ်, အဝဲန့ၣ်နီၢ်သးကလံၤမုၢ်, တၢ်သ့ၣ်တဖၣ်န့ၣ် နဘၣ်ဟးမၤဟါမၢ်ဂ့ၤဒ်လဲၣ်န့ၣ် ပှၤကိးဂၤဒဲး လၢမၤတၢ်သးခုကစီၣ်တၢ်မၤ လၢတၢ်အိၣ်ဖှိၣ်တၢ်ဖံးတၢ်မၤ လၢမၤကစၢ်ယွၤတၢ်မၤ လၢဟ့ၣ်တၢ်မၤဘူၣ်ဘၣ်တီသ့ၣ်တဖၣ် ပကဟ့ၣ်အီၤ ဆၢဟ့ၣ်အီၤ ပဟ့ၣ်အီၤတန့ၢ်ဘၣ်, နီၢ်သးကလံၤမုၢ်ဆိတန့ၢ်ဘၣ်န့ၣ်, ဒီးတဘျီပဟ့ၣ်တၢ်မၤဘူၣ်မၤတီလဲၤလိၤဒီး ပတဘၣ်ဆိၣ်ဂ့ၤဘၣ်. ဘၣ်တၢ်သ့ၣ်တဖၣ်န့ၣ် နီၢ်သးကလံၤမုၢ် ပကဟ့ၣ်ဂ့ၤတၢ်မၤဘူၣ် ပကမၤဂ့ၤကစၢ်ယွၤတၢ်ဖံးတၢ်မၤ လၢမူဒါလၢလီၢ်ဘၣ်ဘၣ်န့ၣ်, အဃိသတးဒီး ထဲတမံၤ ဖဲနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အပူၤန့ၣ် နအိၣ်ဒီးတၢ်နာ်လၢကစၢ်ယ့ၣ်ၡူးခရံာ် မၤနၢၤကလံၤမုၢ်အသိးန့ၣ်, ဃ့ဘါထုကဖၣ်လၢကစၢ်ယ့ၣ်ၡူးခရံာ်မံၤအဃိန့ၣ်, တၢ်ကီတၢ်ခဲလၢကဘၣ်ယၤန့ၣ် မ်ကဟါမၢ်ကွံာ်, အဝဲန့ၣ်ပမၤလီၤ နီၢ်သးကလံၤမုၢ် နဘၣ်ဒိးသန့ၤသးလၢကစၢ်ယ့ၣ်ၡူးခရံာ်မံၤလီၤ. ဖဲန့ၣ်ကစၢ်ယ့ၣ်ၡူးခရံာ် ကစၢ်ယွၤစံးကလုၢ်တဘီဒၣ် ဟဲထီၣ်စုခိၣ်တတုၤဘၣ်. အဃိန့ၣ်လၢကစၢ်ခရံာ်အမံၤန့ၣ် ဖဲနီၢ်သးကလံၤမုၢ် ပတဲနီၢ်ခိကလံၤမုၢ်မးလၢ မုၢ်နီၢ်ခိကလံၤမုၢ်လွံၢ်ထံၣ် လၢနီၢ်သးကလံၤမုၢ်န့ၣ် ပဘၣ်ပကွၢ်ဆၢၣ်မဲာ်လၢတၢ်အိၣ်ဖှိၣ်ပူၤတၢ်မၤသကိးတၢ်တမံၤတမံၤန့ၣ် ပကဘၣ်မၤလၢတၢ်ထုကဖၣ်လီၤ. ဒီပုၢ်ဝဲၢ် လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢပနီၢ်ကစၢ်ဒၣ်ဝဲအဂီၢ်မ့ၢ်ဂ့ၤ, လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢဃၣ်ဃၢၤဒီး ကလံၤမုၢ်လၢဟဲဘၣ်ပှၤတခါန့ၣ်ဒီး ပမၤအဂ့ၢ်ဒ်လဲၣ် ဖဲပစူၢ်က့ၤနာ်က့ၤ ကစၢ်ယွၤန့ၣ် ပကဲထီၣ်ယွၤအဖိ, ယွၤဟ့ၣ်ဝဲတၢ်စိတၢ်ကမီၤ လၢပကမၤနၢၤတၢ်လၢကစၢ်ယ့ၣ်ၡူးခရံာ်မံၤ, အဃိသတးဒီး ဖဲကလံၤမုၢ်ဟဲန့ၣ် အဝဲအပျဲၢ်အဘီၣ်သ့ၣ်တဖၣ်ကၢဝဲလဲၤလိာ်သ့ၣ် သ့ၣ်ညါလၢကစၢ်ခရံာ်အိၣ်လၢကဘီပူၤဒီး ကစၢ်ခရံာ် ဂဲၤဆၢထၢၣ်ကလုၢ်, ဂဲၤဆၢထၢၣ်ဒူကလံၤတဘျီဒီး ဟါမၢ်ကွံာ်အသိးန့ၣ် ပမၤသကိးတၢ်လၢတၢ်အိၣ်ဖှိၣ်ပူၤ, တၢ်အိၣ်ဖှိၣ်ခိၣ်နၢ်ဝဲၤကျိၤ ခိၣ်နၢ်ပိာ်မုၣ်ကရၢကျဲးစၢးကရၢခးတၢ်သ့ၣ်တဖၣ် သုတဘၣ် ပဘၣ်ကွၢ်ဆၢၣ်မဲာ် နီၢ်သးကလံၤမုၢ်လၢကဟဲဘၣ်ပှၤလၢ ပသးကဟးဂီၤအိၣ် ဘၣ်ဆၣ်သနာ်က့ဒီး ဒိးသန့ၤသးလၢကစၢ်ယ့ၣ်ၡူးခရံာ်မံၤ ဃ့ဘါထုကဖၣ် လၢတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် လၢကစၢ်ယ့ၣ်ၡူးခရံာ်မံၤန့ၣ် ကဟါမၢ်ကွံာ်ဝဲ, အဝဲန့ၣ် ပကမၤနၢၤဝဲတၢ်သ့လၢကစၢ်ယ့ၣ်ၡူးခရံာ်မံၤလီၤ. အဂ့ၢ်ဒ်လဲၣ်, ဖဲဘၣ်ကွၢ်ဆၢၣ်မဲာ်ဒီး အပျဲၢ်အဘီၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ် ကလံၤမုၢ်ဆၢကတီၢ်န့ၣ် မၤဝဲတန့ၢ်နီတမံၤဘၣ်. ခီဖျိလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ် ဒူကလံၤမုၢ်ဒီးလပီသ့ၣ်တဖၣ်လၢအအိၣ်ကသပၢၢ်အသိးန့ၣ် နသ့ၣ်တဖၣ်ပာ်သူၣ်ပာ်သး လၢတၢ်ဖံးသကိးမၤသကိးပူၤန့ၣ် ကလံၤမုၢ်ကဘၣ်ပှၤ လီၤဂာ်မံၤဂာ်မံၤလီၤ. မ်ပသူသး လၢကလံၤမုၢ်ဘၣ်ပှၤအဃိန့ၣ် လၢပကမၤနၢၤအဂီၢ်န့ၣ် ပဘၣ်ဃ့ဘါထုကဖၣ်လီၤ. ဒီးပမ့ၢ်ဘၣ်ဃ့ဘါထုကဖၣ်ဒီး ပကန့ၢ်က့ၤတၢ်ဂံၢ်တၢ်ဘါ လၢတၢ်မၤသကိးတၢ်အဖီခိၣ်, ပကန့ၢ်က့ၤတၢ်ဂံၢ်တၢ်ဘါလၢမူဒါဒီးတၢ်ဖံးတၢ်မၤ ပသးတလီၤစၢ်ဘၣ်. ဒီးကလံၤမုၢ်သ့ၣ်တဖၣ်လၢဟဲဘၣ်ပှၤန့ၣ် မ့ၢ်တဃ့ဘါထုကဖၣ်လၢကစၢ်ယ့ၣ်ၡူးခရံာ်မံၤလၢကမၤစၢၤနၤဘၣ်န့ၣ် အဃိန့ၣ် ပသးလီၤဘှံးလီၤတီၤလီၤ. အဃိဒီးပာ်သူၣ်ပာ်သး လၢပမၤသကိးတၢ်ဖီခိၣ် ကလံၤမုၢ်လၢနီၢ်သးလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အဝဲပဃ့ဘါထုကဖၣ်လၢကစၢ်ယ့ၣ်ၡူးခရံာ်မံၤ ဒ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်ဒူကလံၤမုၢ်အိၣ်သဂၢၢ်အသိးန့ၣ် နယၤပဝဲသ့ၣ်တဖၣ် ပမၤသကိးတၢ်လၢနီၢ်သူၣ်လၢသးကျိၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ပတဲမး လၢဘၣ်ဝဲတမုာ်တလၤသ့ၣ်တဖၣ် လၢမူဒါဒီးတၢ်ဖံးတၢ်မၤအဖိသ့ၣ်တဖၣ်န့ၣ် ပကအိၣ်ဒီးတၢ်ထုကဖၣ်လၢကစၢ်ယ့ၣ်ၡူးခရံာ်မံၤအဃိဒီး တၢ်လၢဟဲဘၣ်ပှၤသ့ၣ်တဖၣ်န့ၣ်ဒီး ကဟါမၢ်ဝဲလၢလီၤ. မ်ကစၢ်ယွၤဆိၣ်ဂ့ၤက့ၤတနံၤညါအံၤ ကလံၤမုၢ်လွံၢ်ကလုာ်, တၢတကလုာ်န့ၣ် မ့ၢ်တၢ်မၤကွၢ်ကလံၤမုၢ်, ခံကလုာ်ကလုာ်န့ၣ် မ့ၢ်ဝဲဒၣ် တၢ်ပျံၤတၢ်ဖုးကလံၤမုၢ်, မ့ၢ်ကွၢ်တၢ်ပျံၤကနဲ တၢ်ပျံၤတၢ်ဖုးတၢ်ကီတၢ်ခဲန့ၣ် ဟါမၢ်တန့ၢ်ဘၣ်. သၢကလုာ်န့ၣ် ကလံၤမုၢ်လၢဟဲဘၣ်တၢ်လိၤလိၤ, လွံၢ်ကလုာ်ကလုာ်န့ၣ် ကလံၤမုၢ်လၢ ပဃုထၢန့ၢ်အီၤ, ယဲၢ်ကလုာ်ကလုာ်န့ၣ် မ့ၢ်ဝဲ နီၢ်သးကလံၤမုၢ်, နီၢ်သးကလံၤမုၢ်ဒ်သိးတဲတ့ၢ်အသိး နမၤဒ်သိးနီၢ်ခိတသ့ဘၣ်, နဘၣ်ဃ့ဘါထုကဖၣ်လၢကစၢ်ယ့ၣ်ၡူးခရံာ်မံၤ ဖဲန့ၣ်ဒီး ပကဒ်န့ၢ်က့ၤတၢ်ဂံၢ်တၢ်ဘါ လၢပကမၤတၢ်အဂီၢ် လၢပသးသဟီၣ်ကဆူၣ်ထီၣ်အဂီၢ်န့ၣ်လီၤ. မ်ယွၤကဘၣ်တၢ်စံးထီၣ်ပတြၢၤဒီး ဆိၣ်ဂ့ၤဆိၣ်ဝါက့ၤတၢ်အိၣ်ဖှိၣ်ကိးဒံကိးဂၤဒဲးတက့ၢ်. တၢ်ဘျုးလီၤ.